ဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ခရံာ်စံးဘျုးဘၣ်ကစၢ်အဘျုးဖးဒိၣ်မး လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်မဆါတနံၤညါလီၤ. မ့ၢ်ဘၣ်ကွၢ်ပထံပကီၢ်လၢဆၢကတီၢ်ခဲအံၤ တၢ်ကီတၢ်ခဲ တၢ်ကိၢ်တၢ်ဂီၤ အိၣ်ပှဲၤလုာ်ကွံာ်လၢတၢ်လီၢ်ကိးပူၤဒဲးလီၤ. ဘၣ်ဆၣ်နာ်က့အဝဲသ့ၣ်တဖၣ် ပအိၣ်ဒီးတၢ်ခွဲးတၢ်ယာ် တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် ဒီးပဟဲရ့သကိးဘၣ်ဒီးယွၤလၢတၢ်လုၢ်ဟံၣ်စီဆှံပူၤ ဒီးပအိၣ်ဒီးတၢ်ဘူၣ်ထီၣ်ဘါထီၣ်ယွၤ အဃိသတးဒီးစံးဘျုးဘၣ်ကစၢ်ယွၤလီၤ. ဒ်န့ၣ်အသိး စံးဘျုးစ့ၢ်ကီးကစၢ်သရၣ်ဒိၣ် လၢဟ့ၣ်ယၤတၢ်ခွဲးတၢ်ယာ် ဒီးလၢပှၤလၢဘၣ်မူဘၣ်ဒါ သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ်တဟါညါအံၤ ဒ်သိးယကဟ့ၣ်လီၤတၢ်ကစီၣ်လၢပှၤယွၤပှၤဂီၢ်မုၢ်မဲာ်ညါ အဃိသတးဒီးစံးဘျုးဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. တနွံညါ တလါညါအံၤမ့ၢ်စ့ၢ်ကီး ဟံၣ်ဒူၣ်ဃီထၢ ခရံာ်ဖိဟံၣ်ဖိအလါအသိးဒီး အိၣ်တ့ၢ်ဒၣ်ဆူမဲာ်ညါတသီလီၤ, ခီမ့ၢ်စ့ၢ်တသီလီၤ. အဃိသတးဒီး ယဃုထၢတၢ်ကစီၣ်အခိၣ်တီမ့ၢ်ဝဲဒၣ် ဟံၣ်ဒူၣ်ဃီထၢလၢယွၤဟ့ၣ်ပှၤ, ဟံၣ်ဒူၣ်ဃီထၢလၢယွၤဟ့ၣ်ပှၤ လံာ်စီဆှံအဆၢန့ၣ် မုၢ်ကၢၢ်န့ၣ် ပှၤပၢၤလီၢ်ဆ့ၣ်နီၤသရၣ်မုၣ်အဖးဝံၤအဃိသတး ယတဖးလၢၤဘၣ်. မ့ၢ်ကွၢ်ကဒါက့ၤ လၢဆၢကတီၢ်ခဲအံၤ ပဝဲတဂၤဘၣ်တဂၤ ကစၢ်ဟ့ၣ်န့ၢ်သါပှၤ တၢ်အိၣ်လၢပှဲၤလၢပဂီၢ်လီၤ. ဟ့ၣ်ပှၤတၢ်ဟဲလီၤစၢၤလီၤသွဲၣ် တစိၤဘၣ်တစိၤ, တုၤဃီၤလၢပဝဲဒၣ်ပစိၤ, ဒီးခဲကၢၢ်ပဖိပလံၤအစိၤစ့ၢ်ကီး ကအိၣ်ဒၣ်ဝဲလီၤ. လၢတၢ်ဟဲလီၤစၢၤအပူၤန့ၣ် ပအိၣ်ဒီးပမိၢ်ပၢ်ဖံဖုသ့ၣ်တဖၣ်လၢဟ့ၣ်န့ၢ်သါပှၤ အိၣ်အကလုာ်ကလုာ်လီၤ. ပအိၣ်ဒီးပထူပထံး, ပတၢ်ဆဲးတၢ်လၤ, ပလံာ်ပလဲၢ်, ပထံပကီၢ်, ပဘူၣ်ပတီၢ်သ့ၣ်တဖၣ် အိၣ်အါမးလၢမိၢ်ပၢ်ဖံဖုသ့ၣ်တဖၣ် ဟ့ၣ်န့ၢ်သါပှၤန့ၣ်လီၤ. ဒ်န့ၣ်အသိး ဒ်ပမိၢ်ဖံဖုသ့ၣ်တဖၣ်ဟ့ၣ်န့ၢ်သါပှၤအသိးဒီး ဟံၣ်တဒူၣ်ဘၣ်တဒူၣ်ဘၣ်စ့ၢ်ကီး လၢဖိလံၤသ့ၣ်တဖၣ်အဂီၢ် ဟ့ၣ်န့ၢ်သါတၢ်အိၣ်စ့ၢ်ကီးအကလုာ်ကလုာ်လီၤ. အိၣ်ဒီးတၢ်ဖံးအီၣ်မၤအီၣ်အကျိၤအကွာ် ဘၣ်ထွဲဒီးဟီၣ်ခိၣ်အကဝီၤမ့ၢ်ဂ့ၤ, တၢ်လီၢ်တၢ်လၤမ့ၢ်ဂ့ၤ, ဘၣ်ထွဲဒီးတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, အိၣ်အမျိုးမျိုးလီၤ. ဘၣ်ဆၣ်ဒီးမိၢ်ပၢ်ဖံဖု ဟ့ၣ်န့ၢ်သါပှၤတၢ်လၤတဖၣ်အံၤန့ၣ် တၢ်လၤတဖၣ်အံၤ လၢပတၢ်အိၣ်မူအပူၤ ပမ့ၢ်တပၢၤဃာ် ပမ့ၢ်တကတီၤဘၣ်ဒီး ပတၢ်လၢပမၤန့ၢ် ပဒိးန့ၢ်ဘၣ်သ့ၣ်တဖၣ်အံၤ ကလီၤမၢ်ဝဲဒၣ်န့ၣ်လီၤ. အဃိသတးဒီးလၢပဒိးန့ၢ်ဘၣ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤသ့ၣ်တဖၣ်အံၤ ဒ်သိးပဟံၣ်ဒူၣ်ဃီထၢကဲထီၣ် ဟံၣ်မုၢ်ဃီပၢၤအဂီၢ်န့ၣ် ပကဘၣ်လဲၤတၢ်ဒီးကစၢ်ယွၤ, ပကဘၣ်လဲၤတၢ်လၢကစၢ်ယွၤအတၢ်တီတၢ်လိၤအပူၤ, ဒီးပကဘၣ်လဲၤတၢ်လၢကစၢ်ယွၤအတၢ်နဲၣ်ကျဲအသိးန့ၣ်လီၤ. အဃိသတးဒီးယဃုထၢ တၢ်နီၤဖးန့ၣ်အိၣ်ဝဲသၢဘီ, တၢ်နီၤဖးတၢတဘီန့ၣ် မ့ၢ်ဝဲဒၣ် ဟံၣ်အခိၣ်သလုးမ့ၢ်တၢ်အဲၣ်ထူအဲၣ်ယွၤန့ၣ်လီၤ. ဝံဃ့းစက့လး အဆၢဒိၣ် 20 အဆၢဖိ 9 န့ၣ်, မ့မ့ၢ်ယဲဒၣ်အံၤ, ယမ့ၢ်ယွၤသုကစၢ်လီၤ. လဲၤလၢယတၢ်သိၣ်တၢ်သီအပူၤ, ဒီးတိၢ်န့ၢ်ယတၢ်စံၣ်ညီၣ်ဒီးမၤအီၤတက့ၢ်, ဒီးပာ်စီဆှံယအိၣ်ဘှံးနံၤတဖၣ်တက့ၢ်. ခရံာ်ဖိဟံၣ်ဖိဃီဖိစံးတၢ်န့ၣ် မ့ၢ်ပှၤတကရူၢ် ပှၤတဖုလၢအိၣ်သကိးလၢဟံၣ်တဖျၢၣ် ကဘၣ်မူလၢယွၤအတၢ်ဘၣ်သးအပူၤန့ၣ်လီၤ. ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်အခီၣ်ထံးတဖုလီၤ. ဒီးမ့ၢ်တၢ်လီၢ်လၢဟံၣ်ဖိဃီဖိ ပာ်ဖှိၣ်လိာ်သးဒီး မၤလိသကိးလံာ်စီဆှံ ဒီးသူၣ်ဝံၣ်သးဆၢတၢ်အလီၢ်လီၤ. ဒ်သိးပဟံၣ်ဖိဃီဖိ ကအိၣ်ဒီးတၢ်အဲၣ်ထူအဲၣ်ယွၤအဂီၢ်န့ၣ် ပဘၣ်ကွဲမနုာ်ကွဲမုာ် ဒီးပျဲကစၢ်ယ့ၣ်ၡူးခရံာ်အိၣ်လၢပဟံၣ်ပူၤ, ပကဘၣ်ဟ့ၣ်ကစၢ်ခရံာ်အလီၢ်လၢပသးကံၢ်ပူၤန့ၣ်လီၤ. မ့ၢ်ကွၢ်ဟံၣ်ကိးဖျၢၣ်ဒဲးန့ၣ် တမ့ၢ်ခရံာ်ဖိဟံၣ်ဖိနီၢ်နီၢ်ဘၣ်. ပဝဲတဂၤဘၣ်တဂၤ ပအဲၣ်ဒိးသူၣ်တၢ်ပဟံၣ်ဖိဃီလၢအမ့ၢ်ခရံာ်ဖိဟံၣ်ဖိဃီဖိနီၢ်နီၢ်လီၤ. မ့တမ့ၢ်လၢပသူၣ်ထီၣ်ပဟံၣ်လၢခရံာ်ဘၣ်ဒီး ပကိးလၢခရံာ်ဖိဟံၣ်ဖိဃီဖိနီၢ်နီၢ်န့ၣ် တသ့ဘၣ်လီၤ. လၢဆၢကတီၢ်ခဲအံၤ ပမ့ၢ်ကွၢ်ဟံၣ်တဖျၢၣ်အပူၤန့ၣ် ပမ့ၢ်ကွၢ်ပှၤတဂၤဘၣ်တဂၤန့ၣ် ပအိၣ်စ့ၢ်ကီးဒီးပတၢ်မုၢ်လၢ် ပတၢ်ဖံးတၢ်မၤ, ပတၢ်မိၣ်န့ၢ်သးလီ, ပတၢ်တိာ်ပာ် ပတၢ်မုၢ်လၢ်သ့ၣ်တဖၣ် အိၣ်ဝဲဂၤမံၤဂၤမျိုးစ့ၢ်ကီးလီၤ. ဒ်သိးပမၤတၢ်အသိးန့ၣ်ဒီး ပအဲၣ်ဒိးတဲမ့ၢ်အကဲထီၣ်လိၣ်ဒီးတၢ်ခဲလၢာ်လီၤ. ဘၣ်ဆၣ်သနာ်က့ ကစၢ်ယွၤမ့ၢ်တအိၣ်လၢပတၢ်ဖံးတၢ်မၤအပူၤန့ၣ် ဖဲပမၤတၢ်တပူၤလၢ်လၢ်န့ၣ် တၢ်ခဲလၢာ်ကလဲၤသးဒၣ်ကလီကလီလီၤ. အဃိသတးဒီးတဘျီဘျီပတၢ်အိၣ်မူန့ၣ် မၤသးဒ်သိးသိလ့ၣ်လၢသိတအိၣ်ခိၣ်တခိၣ်အသိး ပတၢ်မုၢ်လၢ် ပတၢ်ကွၢ်စိ ပတၢ်တိာ်ပာ်သ့ၣ်တဖၣ် ပာ်ထီၣ်လၢသိလ့ၣ်အခိၣ်အလိၤ ဒီးပကလဲၤတၢ်လၢဆူညါ, ပမ့ၢ်လဲၤတၢ်လၢပဂံၢ်ပဘါန့ၣ် မ့ၢ်ကွၢ်လၢကျဲလၢအမုာ် ကျဲလၢအဂ့ၤအဆၢကတီၢ်ဒုဒီး ပမ့ၢ်ဆီၣ်လၢပဂံၢ်ပဘါဒု သိလ့ၣ်တခိၣ်န့ၣ်ကလဲၤတၢ်လီၤ. ဘၣ်မနုၤလဲၣ်န့ၣ် သိလ့ၣ်တခိၣ်န့ၣ် သိတအိၣ်ဘၣ်န့ၣ် ပဂံၢ်ပဘါမ့ၢ်အါဒီးသိလ့ၣ်တဖျၢၣ်ကလဲၤချ့လီၤ. ပဂံၢ်ပဘါမ့ၢ်စှၤဒီးသိလ့ၣ်တခိၣ်န့ၣ် ကလဲၤဒၣ်ကယီကယီစ့ၢ်ကီးလီၤ. မုၢ်တနံၤလၢပထံၣ်ဘၣ်ကစၢၢ်တလူၢ်မ့ၢ်ဂ့ၤ, တၢ်စိခိၣ်တခါမ့ၢ်ဂ့ၤ, ပကသ့ၣ်နီၣ်ထီၣ်အီၤ ပသိမ့ၢ်အိၣ်ဒီး ပသိလ့ၣ်တခိၣ်ဒ်တၢ်ကထီၣ်ဖိဝဲဒ် ပကလဲၤခီဖျိဘၣ်ဂ့ၤဘၣ်ဘၣ်န့ၣ်လီၤ. အဃိသတးဒီးလၢပတၢ်အိၣ်မူန့ၣ် တမ့ၢ်ထဲလၢ ပဘၣ်ပထံၣ်ဘၣ်တၢ်ကီတၢ်ခဲမး ဘၣ်သ့ၣ်နီၣ်ယွၤဘၣ်. မုၢ်ဂ့ၤဖှီၣ်ဂ့ၤ, ကီဂ့ၤခဲဂ့ၤ ဘီၣ်ဂ့ၤညီဂ့ၤန့ၣ် ထီဘိန့ၣ် ပဘၣ်သ့ၣ်နီၣ်ဒၣ်ကစၢ်ယွၤလီၤ. ဒ်ကစၢ်ယွၤဆိၣ်ဂ့ၤပှၤ ဟ့ၣ်ပှၤဟံၣ်ဒူၣ်ဃီထၢအသိး ပကဘၣ်အိၣ်ဒီးတၢ်အဲၣ်ထူအဲၣ်ယွၤလီၤ. ဒီးပကဘၣ်ပာ်ဒိၣ်ယွၤလၢတၢ်ကိးမံၤဒဲးအပူၤစ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီ, ဟံၣ်အတၢ်မုၢ်တၢ်ပၢၤမ့ၢ်တၢ်အဲၣ်တၢ်ကွံလီၤ. 1 ကရံၣ်သူး အဆၢဒိၣ် 13 ဆၢဖိ 13 န့ၣ် စံးဝဲဒၣ်, ဒီးခဲကနံၣ်အံၤ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၢ်, ဒီးဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. တဘျီယသ့ၣ်နီၣ်ထီၣ်လၢသရၣ်ဒိၣ် အဝဲမၤလၢအဘှံးနံၤန့ၣ် အဝဲတဲဒၣ်လၢတၢ်အဲၣ်တၢ်ကွံအမုၢ်လံၤ အဃိသတး အမုၢ်လံၤအဂ့ၢ်လီၤ. မ့ၢ်ကွၢ်လၢဆၢကတီၢ်ခဲအံၤန့ၣ် ပထံၣ်သ့ၣ်ညါလီၤ. ဒီမါဝၤခံဂၤန့ၣ် တဘျီတခီၣ်န့ၣ် တၢ်အဲၣ်လိာ်ဆိးက့လိာ်အိၣ် တနီၤနီၤဒီးအဲၣ်လိာ်ကွံလိာ်အသးလီၤ. မ့ၢ်ကွၢ်လၢတၢ်အဲၣ်လိာ်ကွံလိာ်အသး ဒီမါဝၤခံဂၤန့ၣ် စးထီၣ်လၢအထီၣ်ပှၢ်န့ၣ် အမုၢ်လံၤန့ၣ် တၢ်အဲၣ်တၢ်ကွံအမုၢ်လံၤတခါန့ၣ် ဃံးဝဲဒၣ်လီၤ. တုၤဒၣ်လဲာ် တုၤလၢအသးပှၢ်တစု အမုၢ်လံၤတခါန့ၣ် တၢ်အဲၣ်တၢ်ကွံဒိၣ်ထဲလဲၣ်ထဲလဲၣ် နကွၢ်မုၢ်လံၤန့ၣ် နသ့ၣ်ညါလီၤ. မုၢ်လံၤန့ၣ် သးကံထီၣ် တုၤဒၣ်လဲာ်နဖျိးလၢ ပျၢ်ယၤနၤ ဝဲအူလဲၣ်နၤတန့ၢ်လၢၤဘၣ်. မ့မ့ၢ်တခီလၢ တၢ်အဲၣ်တၢ်ကွံတအိၣ်ဟံၣ်တဖျၢၣ်မ့ၢ်ကွၢ်န့ၣ် စးထီၣ်လၢအဝဲသ့ၣ်ထီၣ်ပှၢ်န့ၣ် အမုၢ်လံၤတခါန့ၣ် မၤဃံးဒီးစတီ ဘၣ်ဆၣ်နာ်က့န့ၣ် တၢ်အဲၣ်လိာ်ဆိးက့လိာ်အိၣ်တဘျီဘျီ တၢ်အဲၣ်တၢ်ကွံအိၣ်တဘျီဘျီဒီး အမုၢ်လံၤတဖျၢၣ်န့ၣ် ဆီၣ်လီၤဘျီဘျီ ဃံးထီၣ်ဘျီ ဆီၣ်လီၤဘျီဃံးဘျီဒီး အမုၢ်လံၤအဝဲန့ၣ် အယံာ်တခါန့ၣ် အတၢ်ပၠိကွံာ် လီၤဒီး တုၤလၢအသးပှၢ်တစုဒီးအမုၢ်လံၤတခါန့ၣ် မၤဃံးဝဲတသ့လၢၤဘၣ်. တနီၤနီၤဒၣ်လဲာ်န့ၣ် အတၢ်မုၢ်လံၤတဖျၢၣ်န့ၣ် လီၤပျံၤဝဲဒၣ် လီၤမုၢ်လီၤဖးအိၣ်ဝဲဒၣ်န့ၣ်လီၤ. ဒ်န့ၣ်အသိးလၢဟံၣ်ဖျၢၣ်ဃီတပူၤန့ၣ် တၢ်အဲၣ်တၢ်ကွံစ့ၢ်ကီးရ့ဒိၣ်တမံၤလီၤ. တၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ပတဲလၢပဟံၣ်မုၢ်ဃီပၢၤတသ့ဘၣ်. ပဟံၣ်ဃီတဖျၢၣ်န့ၣ် ပမ့ၢ်ကွၢ် မ့ၢ်တၢ်မၤလၢထီၣ်ပှဲၤထီၣ်ပသးအတၢ်လိၣ်တဖၣ် ခီဖျိတၢ်အဲၣ်တၢ်ကွံဒီး တၢ်လီၢ်ထဲတတီၤဧိၤလၢ ပကဘၣ်မၤဘံၣ်မၤဘၢပတၢ်ဂံၢ်စၢ်ဘါစၢ် ခီဖျိတၢ်အဲၣ်တၢ်ကွံအယၣ်ဘျးသဒၢလီၤ. ပၢ်ဘီမုၢ်မိၢ်ဟီၣ်ခိၣ်ဒီဖျၢၣ်ဖိအတၢ်ကဒုအလီၢ်လီၤ. ဒ်ပမူပဒါအိၣ်ဝဲအသိး, မိၢ်ဒီးမိၢ်လၢအလီၢ်, ပၢ်ဒီးပၢ်လၢအလီၢ်, ဖိဒီးဖိလၢအလီၢ်, ပကဘၣ်အိၣ်ဒီး တၢ်အဲၣ်တၢ်ကွံန့ၣ်မ့ၢ်ဒၣ်ပမူပဒါလီၤ. ပမ့ၢ်ကွၢ်လၢဆၢကတီၢ်ခဲအံၤ ပကထံၣ်ဘၣ်လီၤ. ပၢ်တနီၤ ပဟံၣ်ဒူၣ်ဃီထၢ တဒူၣ်အတဒူၣ်န့ၣ် မ့ၢ်ကွၢ်န့ၣ် တၢ်အိၣ်သး ဒီးအတၢ်သဲကဲပဝးသ့ၣ်တဖၣ်န့ၣ် မ့ၢ်ကွၢ်န့ၣ် တဒ်သိးသိးလိာ်သးဘၣ်. တနီၤနီၤလၢတၢ်အဲၣ်တၢ်ကွံအိၣ်ဟံၣ်ဒူၣ်ဃီထၢသ့ၣ်တဖၣ်ဒီး ဟံၣ်နကွၢ်န့ၣ် သူၣ်ခုသးမံသးမုာ်လီၤ. မ့မ့ၢ်လၢဟံၣ်လၢ မုၣ်ကီၤလံၢ်တၢ်လ့ပစီ အစိကမီၤဒိၣ်လၢအဝဲသ့ၣ်အဟံၣ်ပူၤန့ၣ် မ့ၢ်ကွၢ်ဒီး ကဲထီၣ်တၢ်သူၣ်တမုာ်သးတမုာ် ဒီးဟံၣ်ဖိဃီဖိသ့ၣ်တဖၣ်အဂီၢ်လၢကဲထီၣ်တၢ်မဲာ်ဆှးတၢ်သးဘၣ်တံာ်တာ်အါမးလီၤ. အဃိသတးဒီး ဟံၣ်လၢပဘၣ်ကွၢ်ဆၢၣ်မဲာ် တၢ်တမုာ်တခုၣ်သ့ၣ်တဖၣ်အံၤန့ၣ် မ့ၢ်ကွၢ်တဘျီဘျီန့ၣ် လၢခိၣ်ဃၢၤတၢ်ကပိာ်ကပၤအဂီၢ်န့ၣ် ကဲထီၣ်တၢ်ကီတၢ်ခဲတၢ်ဘၣ်တံာ်တာ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ် လၢဟံၣ်ဒူၣ်ဃီထၢလၢအတမုာ်တဖၣ် လၢဟံၣ်ဒူၣ်ဃီထၢအကျါ ဟံၣ်ဖိဃီဖိတဂၤ အလုၢ်အလၢ်သကဲးပဝးလၢအတဂ့ၤတဖၣ်န့ၣ် ဟံၣ် ဖိဃီဖိလၢအဂုၤအဂၤသ့ၣ်တဖၣ် အတၢ်မၤဘံၣ်မၤဘၢန့ၢ်အီၤလၢတၢ်သူၣ်ခု အဝဲန့ၣ် အဝဲန့ၣ်မ့ၢ် တၢ်ခူသူၣ်အပူၤန့ၣ် ပကထံၣ်ဘၣ်လီၤ. အဝဲသ့ၣ်မၤဘံၣ်မၤဘၢစ့ၢ်န့ၣ် တၢ်ကီတၢ်ခဲအိၣ်အါမံၤအါမျိုးလီၤ. အဃိသတးဒီး ဒ်သိးပကကဲထီၣ်တၢ်ဒိဂ့ၤတဲာ်ဘၣ်လၢအဂ့ၤလၢ ပှၤအါဂၤအဂီၢ် ဒီးပကအိၣ်မူကဲဘျုးကဲဖှိၣ်အဂီၢ်န့ၣ် ပနီၢ်ကစၢ်ဒၣ်ဝဲ ဒီးလၢပဟံၣ်ပူၤဒၣ်ဝဲန့ၣ် ပကဘၣ်ဟီထီၣ်ကွံာ် ဟီၣ်ခိၣ်တၢ်အၢတၢ်သီတဖၣ်ဒီး ပကဘၣ်တၢနုာ်က့ၤ ယွၤတၢ်အဲၣ်တၢ်ကွံလၢပဟံၣ်ပူၤ ဒီးကကဲထီၣ်ဟံၣ်မုၣ်ဃီပၢၢ်ဒီး ကကဲထီၣ်ခရံာ်ဖိဃီဖိဟံၣ်ဖိဃီဖိနီၢ်နီၢ်န့ၣ်လီၤ. အဃိပဟံၣ်ပဃီန့ၣ် ကဘၣ်မ့ၢ် ဖိသၣ်အတၢ်နံၤတၢ်အ့ မိၢ်အတၢ်သူၣ်ဝံၣ်သးဆၢ ပၢ်အတၢ်ဟ့ၣ်ဂံၢ်ဘါအလီၢ်လီၤ. တၢ်နီၤဖးသၢဘီတဘီ ဟံၣ်အတၢ်သူၣ်ဖှံသးညီမ့ၢ်တၢ်ဃူတၢ်ဖိးန့ၣ်လီၤ. ရိမ့ၤအဆၢဒိၣ် 14 အဆၢဖိ 19 န့ၣ် မၤသးဒ်န့ၣ်ဒီး မ်ပလူၤတၢ်ဘၣ်ဃးဒီး တၢ်ဃူတၢ်ဖိးဒီး တၢ်ဒုးထီၣ်ဒုးထီလိာ်အသးသကိးသကိးတက့ၢ်. ပမ့ၢ်ကွၢ်ဟံၣ်ဃီတဖျၢၣ်အပူၤန့ၣ် တၢ်ဃူတၢ်ဖိးမ့ၢ် မ့ၢ်အိၣ်မးဒီးတၢ်သူၣ်ဖှံသးညီဒီး တၢ်ဃူတၢ်ဖိးမ့ၢ်အိၣ်မး တၢ်သူၣ်ဖှံသးညီကအိၣ်ထီၣ်ဝဲဒၣ်လီၤ. ပှၤကိးဂၤဒဲးအဲၣ်ဒိးသူၣ်ထီၣ်အဟံၣ်ဃီလၢ တၢ်ဃီလၢအမုာ်လီၤ. ဘၣ်ဆၣ်သနာ်က့ တၢ်ဃူတၢ်ဖိးမ့ၢ်တအိၣ်ဒီးအဟံၣ်န့ၣ် တၢ်မုာ်တၢ်ခုၣ်န့ၣ်တအိၣ်ဘၣ်လီၤ. အဲၣ်ဒိးအိၣ်ဒီးတၢ်ဃူတၢ်ဖိးလီၤ. ပကွၢ်လီၤက့ၤပစုမုၢ်ယဲၢ်ဘိန့ၣ် တဒ်သိးသိးဘၣ်. ဒ်န့ၣ်အသိးပဟံၣ်ဃီသနာ်က့န့ၣ် ပအိၣ်ဒီးဖိလံၤမိၢ်ပၢ်တဂၤဘၣ်တဂၤအိၣ်ဒီးအက့ၢ်အဂီၤ လၢလၢပှဲၤပှဲၤဘၣ်ဆၣ်သနာ်က့ ပသးန့ၣ် တပလိာ်လီၤအသးဘၣ်, တဒ်သိးသိးလီၤအသးဘၣ်. ဒ်သိးပကအိၣ်ဒီးတၢ်ဃူတၢ်ဖိးန့ၣ် မ့ၢ်ကွၢ်ဒီးကီခဲဝဲဒိၣ်မးန့ၣ်လီၤ. ဘၣ်ဆၣ် ဒ်သိးဟံၣ်ဃီဖိကအိၣ်ဒီးတၢ်ဃူတၢ်ဖိး တၢ်သူၣ်ဖှံသးညီအဂီၢ်န့ၣ် ပှၤမၤသ့န့ၣ်မ့ၢ်ဝဲယွၤတဂၤန့ၣ်လီၤ. အဃိပကဘၣ်လူၤတၢ်ဃူတၢ်ဖိးဘၣ်ဃးဒီး အဃိပကဘၣ်လူၤတၢ်ဃူတၢ်ဖိးစ့ၢ်ကီးန့ၣ်လီၤ. ပကဘၣ်လူၤတၢ်ဘၣ်ဃးဒီးတၢ်ဃူတၢ်ဖိးန့ၣ် ပမၤထဲတဂၤတသ့ဘၣ်. ပကဘၣ်လူၤကိးဂၤဒဲးလီၤ. ဟံၣ်ဖိဃီဖိမ့ၢ်အိၣ်အဂၤ 10 ဒီးဘၣ်လူၤကိးဂၤဒဲးလီၤ. ယဲၢ်ဂၤဒီးဘၣ်လူၤတၢ်ကိးဂၤဒဲးလီၤ. တၢ်ဃူတၢ်ဖိးန့ၣ် ပမၤထဲတဂၤတသ့ဘၣ်အဃိသတးဒီး ဘၣ်လူၤကိးဂၤဒဲးန့ၣ်လီၤ. ပလူၤအီၤသ့လၢကျဲမတၤလဲၣ်န့ၣ် ကျဲအိၣ်ဝဲနွံဘိ, တၢတဘိန့ၣ် ပာ်ဒိၣ်ယွၤလၢတၢ်ကိးမံၤဒဲးအပူၤတက့ၢ်. ခံဘီတဘီန့ၣ် ယူးယီၣ်ပာ်ကဲမိၢ်ဒီးပၢ်တက့ၢ်. သၢဘီတဘီန့ၣ် တဲတၢ်မ့ၢ်တၢ်တီတက့ၢ်. လွံၢ်ဘီတဘီန့ၣ် သ့ၣ်နီၣ်ထီၣ်သးအတၢ်သၣ်တက့ၢ်. ယဲၢ်ဘီတဘီန့ၣ် အိၣ်ဒီးတၢ်စံးထီၣ်ပတြၢၤယွၤတက့ၢ်. ဃုဘီတဘီန့ၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးတက့ၢ်. နွံဘီတဘီန့ၣ် ကတိၤထဲတၢ်ကတိၤအဂ့ၢ်လၢ အမၤထီၣ်မၤထီတၢ်တက့ၢ်. တၢ်နွံထံၣ်အံၤ ပမ့ၢ်ပာ်လၢပသးပူၤ ပမ့ၢ်မၤသကိးဒီးပဟံၣ်ပဃီတကးဘၣ် လၢပခိၣ်ဃၢၤစ့ၢ်ကီးကအိၣ်ဒီးတၢ်ဃူတၢ်ဖိး ဒီးတၢ်သူၣ်ဖှံသးညီစ့ၢ်ကီးန့ၣ်လီၤ. တၢ်ကတိၤလၢခံ, ပဝဲပှၤခရံာ်ဖိသ့ၣ်တဖၣ် ပမ့ၢ်ပှၤဟဲလၢယွၤဒီး ပဟံၣ်မ့ၢ်ကဘၣ်သူၣ်အီၣ်လီၤအသးလၢလၢၢ်လၢအမ့ၢ်ခရံာ်ဖီခိၣ်လီၤ. ပဟံၣ်ပဃီစ့ၢ်ကီး ကဘၣ်တၢ်ထံၣ်အီၤလၢအမ့ၢ်တၢ်ပျံၤယွၤ, တၢ်အဲၣ်တၢ်ကွံ တၢ်ဃူတၢ်ဖိးဒီး ခရံာ်ကမ့ၢ်ပဟံၣ်ဃီလၢအပၢ ပဟံၣ်ပဃီပသူၣ်ပသးဒီး ပဟံၣ်ကမ့ၢ်ဟံၣ်လၢအဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိသတးဒီးမုၢ်မဆါတနံၤညါအံၤ ခရံာ်ဖိဟံၣ်ဖိဃီဖိတဖၣ် ပကဘၣ်မၤဂ့ၤထီၣ် မၤသီထီၣ် မၤကျၢၤထီၣ် ပတၢ်ပာ်ဒိၣ်ယွၤလၢပဟံၣ်ပဃီအပူၤန့ၣ်လီၤ. ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.